ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံ 25 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤတၢ်ယွၤတၢ်ကစီၣ်ခိၣ်တီဝဲသၢထံၣ်နီၤ တၢထံၣ်မ့ၢ်လၢပဒိၣ်နီၢ်စံးဖိရၤစဲးအံၤနီၤ အံၤနီၤ လၢတၢ်ပၢၢ်ဆၢအဂီၢ်မ့ၢ်ဝဲပိာ်မုၣ် ပှၤဒူပှၤဃိၤမၤဝဲမူဒါလၢပှဲၤ KNU ထုးထီၣ်ရၤလီၤတၢ်ကစီၣ်ပာ်ဖျါနီၤ. ဒီးခံဘိးတဘိမ့ၢ်လၢသုးက့လွံၢ်နီၤ ကၠိစူၣ်လီၢ်ကဝီၤန့ၣ် 5 သီကတီၢ်ကိၢ်ပူၤတၢ်ဒုးဆူၣ်ဝဲဒီး ဒုၣ်ဒါသ့ၣ်သံဝဲဒၣ်အဂၤ 30 တၢ်ကစီၣ်ပာ်ဖျါတခါဒီးနီၤ. သၢဘိးတဘိမ့ၢ်လါၡိနီၤ အမတနီၤ အရှေ့မြောက်တိုင်းစစ်ဌာနချုပ် မုၢ်ထီၣ်ကလံၤစိး သုးတြိၤဝဲၤလီၢ်ခိၣ်သ့ၣ် NNDAA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲလၢစီလံတၢ်ကစီၣ်ပာ်ဖျါနီၤ. လါၡိဝ့ၢ်န့ၣ် လီၤဝဲလၢ NNDAA စုပူၤလံနီၤ. မ့ၢ်တၢ်ကစီၣ်လၢမုာ်လီၤနီၤ. ပကတဲဆိလၢ ပဒိၣ်နီၢ်စံးဖိရၤစဲးနီၤ မ့ၢ်ဝဲဒၣ် ပိာ်မုၣ်လၢပှၤဒူပှၤဃိၤမၤမူဒါလၢပှဲၤလၢပဝဲဒၣ် KNU တၢ်ပၢတၢ်ဖံးတၢ်မၤအပူၤနီၤ. တၢ ပဒိၣ်နီၢ်စံးဖိရၤစဲးသည်နီၤ တော်လှန်ရေးအတွက် တာဝန်ကျေပွန်သည့် အမျိုးသမီးသူရဲကောင်းဟု KNU ထုတ်ပြန်နီၤ. စစ်အုပ်စုအာဏာသိမ်းမှုကြောင့် NCA ပျက်ပြယ်ကြောင်း ဦးစွာထုတ်ဖော်ပြောဆိုခဲ့သည့် အမျိုးသမီးခေါင်းဆောင်ဟု NUG ဝန်ထမ်းကြောင်း သဝဏ်လွှာ၌ ဖော်ပြနီၤ. ခီဖျိပဒိၣ်နီၢ်စံးဖိရၤစဲးသည် လဲၤပၢၢ်တၢ်လၢဝဲဒၣ်တၢ်ပၢၢ်ဆၢအဂီၢ်န့ၣ် မ့ၢ်ဝဲဒၣ်ပှၤပိာ်မုၣ်လၢမၤဝဲမူဒါလၢပှဲၤတဂၤနီၤ, မ့ၢ်ဝဲဒၣ်ပှၤဒူပှၤဃိၤတဂၤန့ၣ် ပဝဲဒၣ် KNU ပာ်ပနီၣ်မးနီၤ ထုးထီၣ်ပာ်ဖျါဝဲတၢ်ကစီၣ်တခါဒီး သးဒီးလုၢ်ဒိၣ်သုးမီၤစိရိၤဟံးန့ၢ်ဝဲတၢ်စိတၢ်ကမီၤဝံၤအလီၢ်ခံနီၤ အဝဲအဆိကတၢၢ်ထုးထီၣ်တဲဖျါဝဲဒၣ် ဘၣ်ဃးလၢ NCA န့ၣ် ဟးဂီၤကွံာ်လံနီၤ အဆိကတၢၢ်ပှၤပိာ်မုၣ်လၢအဝဲတဲထီၣ်တၢ်န့ၣ် အဝဲလီၤနီၤ. ကန့ၣ် NUG ခီန့ၣ် ဆှၢဃီၤဝဲလံာ်ဟ့ၣ်ယုၢ်လၢ အဝဲဒၣ် တၢ်သးအုးမးနီၤ ဝန်ထမ်းကြောင်း သဝဏ်လွှာနီၤ. ပဝဲဒၣ် ကညီဒီကလုာ်စၢဖှိၣ်ကရၢ KNU နီၤ ပှၤပၢၤလီၢ်ဆ့ၣ်နီၤလီၢ်လံၤခံဂၤတဂၤမ့ၢ်ဝဲလၢ ပဒိၣ်နီၢ်စံးဖိရၤစဲးသည်နီၤ ခီဖျိအတၢ်လဲၤအုၣ်ဝဲအစိၤဃၣ်မးနီၤ မ့ၢ်ဝဲဒၣ်တၢ်သးအုးတခါနီၤ ဒီး တၢ်ဃူ ကီၢ်ပယီၤဒီကလုာ်တၢ်ဃူတၢ်ဖိးပဒိၣ်မ့ၢ်ဝဲလၢ NUG ခီ NUG ဒီးနီၤ KNU ပဝဲဒၣ်ကညီဒီကလုာ်စၢဖှိၣ်ကရၢန့ၣ်နီၤ စံးဝဲဒၣ်လၢနီၢ်စံးဖိရၤန့ၣ် မ့ၢ်ဝဲဒၣ်ပှၤတၢ်ပၢၢ်ဆၢဖိလၢ ပှၤပိာ်မုၣ်လၢမ့ၢ်ပှၤဒူပှၤဃိၤတဂၤဒီးပာ်ပနီၣ်ဝဲဒၣ်န့ၣ်လီၤနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ် ဒီးနီၤ KNU စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤခံဂၤတဂၤ ဟံးဝဲမူဒါမ့ၢ်ဝဲဒၣ် ပဒိၣ်နီၢ်စံးဖိရၤစဲးန့ၣ်နီၤ ဖဲအပူၤကွံာ်လါယူၤလံ ဖဲမဟါန့ၣ် လါယူၤလံ 25 သီ အဝဲဒၣ်မုၢ်ဆါခီမး မုၢ်ဃ့ၢ်လီၤဆၢကတီၢ်န့ၣ်နီၤ အဝဲဒၣ် လဲၤကွံာ်ဝဲအစိၤဃၣ်နီၤ ခီဖျိလၢတၢ်ဆါလၢ cancer တၢ်ဆါအဃိန့ၣ်လီၤနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢတခီန့ၣ်နီၤ ဒ်သိးလၢပဝဲဒၣ်ကညီဒီကလုာ်ကထူၣ်ဖျဲးထီၣ်ဝဲအဂီၢ်နီၤ ဒီးထံကီၢ်ဒီးကလုာ်အဂီၢ်နီၤ အဝဲမ့ၢ်ဝဲဒၣ်ပှၤလၢ မၤဝဲတၢ်ဖံးတၢ်မၤနီၤ ဟံးဝဲမူဒါတဲာ်တဲာ်ဖျုးဖျုးတဂၤနီၤ ဒီးပဒိၣ်နီၢ်စံးဖိရၤစဲးန့ၣ်နီၤ မ့ၢ်ဝဲဒၣ်ပှၤပိာ်မုၣ်လၢပှၤဒူပှၤဃိၤတဂၤန့ၣ်န့ၣ် ပပာ်ပနီၣ်အိၣ်ဝဲဒၣ်န့ၣ်နီၤ ဒီးပသးအုးဃုာ်ဒီးအဝဲ ပဒိၣ်နီၢ်စံးဖိရၤစဲးအပှၤဟံၣ်ဖိဃီဖိအိၣ်ဝဲဒၣ်န့ၣ် ပာ်ဖျါန့ၣ်လီၤနီၤ. ဒီးပဒိၣ်နီၢ်စံးဖိရၤစဲးန့ၣ်နီၤ လၢအပာ်လီၤတဲာ်ဝဲဒၣ် အတၢ်သူၣ်ဒူသးဒူမးနီၤ ဒီးတၢ်သူၣ်ဒူသးဒူဒီးတၢ်ဟ့ၣ်လီၤသးသ့ၣ်တဖၣ်န့ၣ် မ့ၢ်ဝဲဒၣ် ပ အမ့ၢ်န့ၣ် ပတၢ်စုလီၢ်ခီၣ်ခိၣ်လၢပကဘၣ်ဖီၣ်ဃာ်နီၤ တၢ်ပာ်လီၤတဲာ်ဝဲဒၣ်လၢ အတၢ်သူၣ်ဒူသးဒူနီၤ ဒီး အတၢ်ပာ်သူၣ်ပာ်သးမး လၢအမၤတၢ်လၢထံကီၢ်ပှၤကလုာ်အဂီၢ်တုၤလီၤတီၤလီၤသ့ၣ်တဖၣ်န့ၣ် ပဝဲဒၣ် KNU ခီန့ၣ် ပကဘၣ်ကွၢ်လိန့ၢ်အဒိနီၤ ပကဘၣ်ဟံးန့ၢ်က့ၤအဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ပကမၤပိာ်ထွဲန့ၣ် ထုးထီၣ်ရၤလီၤဝဲတၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဒီးလၢ NUG ပဒိၣ်နီၤ ကညီဒီ ကီၢ်ပယီၤဒီကလုာ်တၢ်ဃူတၢ်ဖိးအပဒိၣ်နာ်က့န့ၣ် ပဒိၣ်နီၢ်စံးဖိရၤစဲးအဝဲဒၣ် လဲၤကွံာ်ဝဲအစိၤဃၣ် မ့ၢ်ဝဲဒၣ်တၢ်သးအုးတခါလၢ ပဝဲဒၣ် NUG အဂီၢ်စ့ၢ်န့ၣ် အဝဲဆှၢဃီၤဝဲလၢဟ့ၣ်ယုၢ်န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤနီၤ. ပဒိၣ်နီၢ်စံးဖိရၤစဲးန့ၣ် မ့ၢ်ဝဲဒၣ်ပှၤတဂၤလၢ တၢ်ပာ်သးကျၢၤမုၢ်ဆှုနီၤ, ပာ်သးလၢကျၢၤမုၢ်ဆှုနီၤ, ဒီးတၢ်ပာ်သးတဲာ်တဲာ်ဖျုးဖျုးမ့ၢ်ပှၤပိာ်မုၣ် တီခိၣ်ရိၣ်မဲအိၣ်တဂၤအံၤမးနီၤ, ခီဖျိလၢအတၢ်လဲၤကွံာ်ဝဲအစိၤဃၣ်အံၤန့ၣ်နီၤ ပဝဲဒၣ်ကညီ ပဝဲဒၣ်ကညီဒီကလုာ် ပကညီဒီကလုာ်မး ပကညီဒီကလုာ်ဒူၣ်သ့ၣ်တဖၣ်တကးဒံးဘၣ် က ကမၤတၢ်လၢပဝဲဒၣ်ပှၤကညီဒီကလုာ်အဂီၢ်တကးဘၣ်န့ၣ် ကီၢ်ပယီၤဒီတဘ့ၣ်န့ၣ် ကီၢ်ပယီၤဒီဖံးတၢ်ဖံးတၢ်ခီဖျိမၤဝဲအဃိန့ၣ် ခဲအံၤန့ၣ် ပခိၣ်ပနၢ်လီၤမၢ်ကွံာ်ဝဲဒၣ်အဃိန့ၣ် NUG အဂီၢ်န့ၣ် အဝဲန့ၣ်တူၢ်ဘၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ပဒိၣ်နီၢ်စံးဖိရၣ်စ့န့ၣ် စးထီၣ်လၢဒုၣ်ဒါသုးမီၤစိရိၤဟံးန့ၢ်တၢ်စိတၢ်ကမီၤ 2021 နီၤ လါ February 1 သီ ဝံၤအလီၢ်ခံန့ၣ်နီၤ ခီဖျိလၢဒုၣ်ဒါသုးမီၤစိရိၤန့ၣ် ဟံးန့ၢ်ဆူၣ်တၢ်စိတၢ်ကမီၤန့ၣ် အဝဲန့ၣ် အတဲထီၣ်ဝဲအဆိကတၢၢ်နီၤ မ့ၢ်လၢလံာ်ဃံးဃာ်လၢအပူၤတ့ၢ်ကွံာ် NCA န့ၣ် ဟးဂီၤကွံာ်ဝဲလံန့ၣ် အဝဲတဲထီၣ်ဝဲဒၣ်အဆိကတၢၢ်န့ၣ် အဝဲန့ၣ်လီၤနီၤ. ဒီးလၢ NUG ပဒိၣ်တခီန့ၣ် အတၢ် လၢ NUG ပဒိၣ်တကပၤနာ်က့န့ၣ် နီၢ်စံးဖိရၣ်စ့န့ၣ် ဟ့ၣ်လီၤဝဲတၢ်မၤစၢၤမးနီၤ, တၢ်မၤစၢၤသ့ၣ်တဖၣ် တၢ်ဂ့ၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်နီၤ, တၢ်ပၢဆှၢတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲန့ၣ် မ့ၢ်ဝဲဒၣ်ပှၤလၢဟ့ၣ်ဂံၢ်ဟ့ၣ်ဘါနီၤ, နဟ့ၣ်လီၤနီၤလီၤခီလီၤတၢ်ကူၣ်ဘၣ်ကူၣ်သ့န့ၣ် အဝဲမ့ၢ်ဝဲပှၤတဂၤစ့ၢ်ကီးန့ၣ်လီၤနီၤ. ဒုၣ်ဒါသုးမီၤစိရိၤအသနူသ့ၣ်တဖၣ်န့ၣ် ပကထီဒါဝဲန့ၣ် ထီဒါအီၤဒီးနီၤ လၢ federal democracy အဂီၢ်န့ၣ်နီၤ, ပကဘၣ်မၤန့ၣ် အဝဲပဒိၣ်နီၢ်စံးဖိရၣ်စ့န့ၣ် လၢအပူၤတ့ၢ်ကွံာ်န့ၣ် အဝဲဒၣ်ဂုာ်ကျဲးစၢးဒီးမၤဝဲနီၤ, ဒီးဟ့ၣ်နီၤလီၤခီလီၤဝဲလၢ NUG တကပၤနာ်က့န့ၣ် တဲနၢ်ပၢၢ်ဝဲဒၣ် အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ခီဖျိလၢ ပဒိၣ်နီၢ်စံးဖိရၣ်စ့ လဲၤက့ၤဝဲအစိၤဃၣ်အံၤမးနီၤ, လၢ ဒီကလုာ် ကီၢ်ပယီၤဒီကလုာ်တၢ်ဃူတၢ်ဖိးပဒိၣ်တခီန့ၣ် မ့ၢ်ဝဲဒၣ် တၢ်လီၤမၢ်ကွံာ်မးနီၤ, တၢ်လီၤမၢ်ကွံာ်ဖးဒိၣ်တခါန့ၣ် အဝဲဒၣ် တူၢ်ဘၣ် ခံစားရမးနီၤ, ခီပညီအဝဲဒၣ် တူၢ်ဘၣ်ဝဲစ့ၢ်ကီးန့ၣ်လီၤနီၤ. ခီပညီခိၣ်နၢ်လၢလီၤမၢ်ကွံာ်တဂၤန့ၣ် အဝဲနာ်က့န့ၣ် တူၢ်ဘၣ်ဒ်သိးလၢခိၣ်နၢ်လီၤမၢ်ကွံာ်တဂၤစ့ၢ်ကီးအသိးန့ၣ်လီၤနီၤ. အမ့ၢ်လၢ NUG ပဒိၣ်အဝဲထုးထီၣ်ရၤလီၤဝဲက့နီၤ လၢပဝဲဒၣ်ကညီ ဒီကလုာ်စၢဖှိၣ်ကရၢ KNU တကပၤန့ၣ် ထုးထီၣ်ရၤလီၤဝဲဘၣ်ဃးလၢနီၢ်စံးဖိရၣ် အတၢ်လီၤမၢ်ကွံာ်တဘျီအံၤမးနီၤ, တၢ်လဲၤကွံာ်အစိၤဃၣ်တဘျီအံၤန့ၣ် မ့ၢ်ဝဲဒၣ်ခိၣ်နၢ်လၢ အမၤတၢ်တဲာ်တဲာ်ဖျုးဖျုးလၢအပူၤတ့ၢ်ကွံာ်မးနီၤ, တၢ်ပာ်သူၣ်ပာ်သးန့ၣ် ပှၤကိးဂၤဒဲးလၢဝဲဒၣ်ပၢၢ်ဆၢဖိန့ၣ် ယူးယီၣ်ပာ်ကဲ အတၢ်ပာ်သူၣ်ပာ်သးမးနီၤ, တၢ်ဒူတၢ်ဃိၤတၢ်ပာ်သးသ့ၣ်တဖၣ်န့ၣ် ပှၤယူးယီၣ်ပာ်ကဲအဂီၢ်နီၤ, အဝဲမၤတၢ်န့ၣ် မ့ၢ်ဝဲဒၣ်ပှၤကညီတကလုာ်အဂီၢ်ဘၣ်နီၤ, ကီၢ်ပယီၤဒီတဘ့ၣ်အတၢ်အံၤတၢ်န့ၣ် အဝဲမၤဝဲမးနီၤ, အတၢ်ဖံးတၢ်မၤအသနူသ့ၣ်တဖၣ်န့ၣ် ကန့ၣ်အပာ်လီၤတဲာ်က့ၤဝဲဒၣ်အတၢ်သနူသ့ၣ်တဖၣ်န့ၣ် ပကဘၣ်မၤပိာ်ထွဲမးနီၤ, KNU အလံာ်ဟ့ၣ်ယုၢ်ပူၤန့ၣ် အဝဲကွဲး ဟ့ၣ်လံာ်ယုၢ်မး NUG အလံာ်ရၤလီၤမးနီၤ, ခီပညီထုးထီၣ်ရၤလီၤဝဲန့ၣ်လီၤနီၤ. မ့ၢ်ဒၣ်ဃီနီၤ ပခိၣ်ပနၢ် လၢအဝဲဒၣ်မၤတၢ်တဲာ်တဲာ်ဖျုးဖျုးလၢပပှၤကလုာ်အဂီၢ်သ့ၣ်တဖၣ် မ့ၢ်လီၤမၢ်ဝံၤတဂၤန့ၣ် အဂ့ၢ်အကျိၤဒီးကဘၣ်တဲနီၤ, တၢ်ဂ့ၢ်လၢအပူၤတ့ၢ်ကွံာ်အမၤတၢ်ဖံးတၢ်မၤလၢ အဂ့ၤသ့ၣ်တဖၣ်န့ၣ် ပာ်လီၤတဲာ်ဝဲ ပကဘၣ်ဟံးပိာ်ထွဲမၤက့ၤ, ပဘၣ်ပိာ်က့ၤဝဲအကျဲမးနီၤ, တၢ်အကျဲန့ၣ် ကျဲတဘျီဃီလၢဖု စီၤဘးအူကၠံအကျဲတၢ်ဖံးတၢ်မၤလီၤနီၤ. ခိၣ်နၢ်တဂၤတဂၤန့ၣ် တၢ်ပာ်သူၣ်ပာ်သးလၢ ပဝဲဒၣ်ပှၤကညီ ဒီကလုာ်အဖီခိၣ်မးနီၤ, ပှၤလၢမံၤဒိၣ်သၣ်ဒိၣ် လၢပိာ်မုၣ်ကရၢပှၤန့ၣ် ပိာ်မုၣ်ကရၢန့ၣ် အဟံးမူဒါန့ၣ် မုၢ်မရၣ်တကွဲးဖျါဘၣ်နီၤ, လၢအတၢ်ကဲဘၣ်ဝဲဒၣ်န့ၣ် ကဲဘၣ်ဝဲဒၣ်ကၠိသရၣ်က့ၤနီၤ, ကၠိသရၣ်ဘျီန့ၣ် ကကဲထီၣ်ဝဲလၢတဲ နဲၣ်ရွဲၣ်နီၤ, နဲၣ်ရွဲၣ်ဘျီန့ၣ် ခံဒီးကထီၣ်ဒီးဝဲတုၤလၢတဲ ပှၤပၢလၢဆ့ၣ်နီၤခံဂၤတဂၤနီၤ, ကရၢမိၢ်ပှၢ်ပှၤပၢလၢဆ့ၣ်နီၤခံဂၤတဂၤ ဟံးမူဒါ တၢ်ကစီၣ်န့ၣ် ကွဲးဖျါဝဲအသိးတဲဘၣ်န့ၣ်လီၤနီၤ. ဒီးယကစးတဲဘၣ်လၢသုးက့လွံၢ်လီၢ်ကဝီၤ, သုးက့လွံၢ်လီၢ်ကဝီၤန့ၣ် ဖဲကၠိစူၣ်န့ၣ် တၢ် 5 သီ အကတီၢ်ပူၤ တၢ်ဒုးကဲထီၣ် ဒုၣ်ဒါသုးမီၤစိရိၤသံဝဲအဂၤ 30 တၢ်ကစီၣ်ပာ်ဖျါမးနီၤ. ကၠိစူၣ်ကီၢ်ဆၣ်အကိပူၤန့ၣ် ဝဲဘျံးကီၢ်ရ့ၣ်နီၤ, ကမျၢၢ်တၢ်ဒီသဒၢသုးမုၢ်ဒိၣ်သုးကျိၤခံဒီး ဒုၣ်ဒါသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲ 5 သီကတီၢ်ကိပူၤန့ၣ်နီၤ, တၢ်ဒုးကဲဆူၣ်အဃိန့ၣ် ဒုၣ်ဒါသုးမီၤစိရိၤပှၤန့ၣ် သ့ၣ်ညါဝဲလၢသံဝဲအဂၤ 30 ဃၣ်ဃၣ်နီၤ. အိၣ်ဝဲဒၣ်န့ၣ် မ့ၢ်ဝဲလၢတၢ်ပၢဆှၢကရူၢ်ကရၢသုးကျိၤ ပှၤ တၢ်ကစီၣ်ဝဲၤကျိၤမူဒါခိၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ July အသီ 20 န့ၣ် စးထီၣ်န့ၣ် ဖဲကၠိစူၣ်လီၢ်ကဝီၤတၢ်ဒုးကဲထီၣ်ဝဲန့ၣ် တုၤလၢ 25 သီအံၤနီၤ, 5 သီကတီၢ်ကိပူၤန့ၣ်နီၤ, သီ 20 လၢ 24 သီနီၤ, တၢ်ဒုးကဲထီၣ်ဖးဝီဖဲန့ၣ် တၢ်ဒုးကဲထီၣ်ဝဲဒိၣ်ဆံးခဲလၢာ်န့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢသံဝဲန့ၣ် အဂၤ 30 မးနီၤ. အဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲကၠိစူၣ်လီၢ်ကဝီၤပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါ လၢအပူၤကွံာ်လါ 23 သီနီၤ, လါ July 23 သီန့ၣ် ဖဲဝါယံၣ်သဝီဂီၤထံးနီၤ, ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် အဝဲ ဆဲးလီၤပာ်မ့ၣ်ပိၢ်အဃိန့ၣ် ဒုၣ်ဒါသုးမီၤစိရိၤသုးကျိၤတၢ်န့ၣ် အနီၣ်ဂံၢ်နီၣ်ဒွးအိၣ်ဝဲဒီး 100 ဘျဲၣ်နီၤ, အ 100 ဃၣ်ဃၣ်နီၤ, ဟဲထီၣ်ဝဲတုၤဖဲပှၤဆဲးလီၤပာ်မ့ၣ်ပိၢ်အဝဲဒၣ်အစဲးကွ့ပူၤနီၤ, တုၤလၢလီၤပှၤနုာ်လီၤန့ၣ် ပှၤထုးဒီးမ့ၣ်ပိၢ်က့ၤဒီးပှၤခးက့ၤန့ၣ်, တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲသ့ၣ်ညါဘၣ်အဂၤ 10 ဘျဲၣ်ဒၣ်, အိၣ်ဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. လၢ ပဝဲဒၣ်တၢ်ပၢဆှၢကရူၢ်တကပၤဒီး ပှၤသ့ၣ်ညါလၢဒုၣ်ဒါသုးမီၤစိရိၤကဟဲထီၣ်အဃိန့ၣ် ပှၤဆဲးလၢပှၤမ့ၣ်ပိၢ်နီၤ, ပှၤအိၣ်ခိးလီၤဘၣ်အဃိန့ၣ် အဝဲဟဲထီၣ်ဒီးပှၤတၢ်ဒုးကဲထီၣ်ဖဲန့ၣ် အဝဲသ့ၣ်န့ၣ်သံဝဲဒၣ် ဒီဒူၣ်ဒီထၢမ့ၢ်နီၤ, အတီယိနီၤ, အဘၣ်ဖဲန့ၣ်သံဒီဒူၣ်ထဲလီၤနီၤ. ဒီးလၢ ဂီၤခီ 9 နၣ်ရံၣ်န့ၣ် ဖဲဝါယ့ၣ် ဒီးဝဲဒၣ် ယိၤတီၣ် ကျဲတကပၤနာ်က့န့ၣ် ဟံးအီၣ်ဟံးဝးတၢ်ဒုးကဲထီၣ်ဝဲန့ၣ် ကတံာ်တာ်ဝဲမံးနံး 30 နီၤ. ကန့ၣ်အဃိန့ၣ် တၢ်ဒုးကဲထီၣ်ဖဲန့ၣ်အဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ဖဲန့ၣ် တၢ်သံတၢ်ဘၣ်ထံးအိၣ်စ့ၢ်ကီးလီၤနီၤ. ဒီးတၢ်တနံၤန့ၣ် တၢ်လီၢ်တၢ်ဒုးကဲထီၣ်တဘျုးတီၤနီၤ, အဝဲဒၣ်တနံၤကိနီၤ, တၢ်ဒုးကဲထီၣ်တဘျုးတီၤအဃိန့ၣ် ဒုၣ်ဒါသုးမီၤစိရိၤနာ်က့န့ၣ် တၢ်သံဝဲဒၣ် တၢ်လီၢ်တတီၤတီၤန့ၣ် သံဝဲတၢ်လီၢ်ကိးတီၤနီၤ. ကန့ၣ်နပာ်ဖှိၣ်ဝဲဒၣ်တၢ်လီၢ်ကိးတီၤဒီး အသံန့ၣ် ကွဲးထီၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးအိၣ်ဝဲဂၤ 30 မ့ၢ်နီၤ. ဒီးလၢအဝဲဒၣ်လါယူၤလံ 22 သီနာ်က့နီၤ, 22 သီလၢဝါယ့ၣ်သဝီဂီၤထံးနာ်က့န့ၣ် တၢ်ဒုးကဲထီၣ်ဖဲတၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဂၤ 30 နီၤ, sorry သံဝဲသၢဂၤမ့ၢ်နီၤ. ခဲလၢာ်န့ၣ် တၢ်ယဲၢ်သီကတီၢ်ပူၤန့ၣ် အတၢ်သံန့ၣ်အိၣ်ဝဲဒၣ်ဂၤ 30 နီၤ ပာ်ဖျါနီၤ. ပှၤလၢသုးက့လွံၢ်လီၢ်ကဝီၤပူၤ ယဲၢ်သီကတီၢ်ကိးပူၤတၢ်ဒုးဒီးတၢ်သံဝဲဂၤ 30 တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးယကစးတဲဘၣ်ဘၣ်ဒီးလၢ လါၡိနီၤ, လါၡိဝ့ၢ်ဒီတဝ့ၢ်န့ၣ် ခဲအံၤန့ၣ် ပှၤထီၣ်သ့န့ၢ်ဝဲလၢစီလံနီၤ. တဲဝဲဒၣ်လါၡိဂၤနီၤ အရှေ့မြောက်တိုင်းစစ်ဌာနချုပ် ရပြီလို့ ကိုးကန့်ဘက်က ထုတ်ပြန်တာ လါၡိဝ့ၢ်နီၤ, အဝဲဒၣ် အရှေ့မြောက်တိုင်းစစ်ဌာနချုပ် လၢ မုၢ်ထီၣ်ကလံၤစိးနီၤ ဒုၣ်ဒါသုးမီၤစိရိၤအသုးတြိၤဝဲလီၢ်ခိၣ်သ့ၣ်န့ၣ်ဒၣ် ကိုးကန့်သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲလၢစီလံနီၤ ထုးထီၣ်လီၤဝဲတၢ်ကစီၣ်ပာ်ဖျါနီၤ. လါၡိဝ့ၢ်လၢ ဒုၣ်ဒါသုးမီၤစိရိၤ အရှေ့မြောက်တိုင်းစစ်ဌာနချုပ်နီၤ အဝဲလီၢ်ခိၣ်သ့ၣ်န့ၣ်နီၤ, ဖဲတနံၤညါလါယူၤလံ 25 သီဂီၤခီန့ၣ်နီၤ ND သ့ၣ်တဖၣ်ထီၣ်သ့န့ၢ်ဝဲဒၣ်လၢစီလံန့ၣ် ကိုးကန့်သုးမုၢ်ဒိၣ်သ့ၣ်တဖၣ်ပာ်ဖျါဝဲဒၣ်န့ၣ်လီၤနီၤ. စးထီၣ်လၢ 23 သီ လါယူၤလံ 23 သီန့ၣ် တၢ်ဒုးကဲထီၣ်ဝဲ ကဲထီၣ်ဝဲဝံၤအလီၢ်ခံန့ၣ်ဒီး ND သ့ၣ်တဖၣ်န့ၣ် ဖဲမဟါလါ ဖဲတနံၤညါလါယူၤလံ 24 သီ ဂီၤခီ 4 နၣ်ရံၣ်န့ၣ် သ့န့ၢ်ဝဲဒၣ်ခဲလၢာ်လံန့ၣ် လါၡိ အဝဲဒၣ်လါၡိဝ့ၢ် လါၡိဝ့ၢ်ဒီတဝ့ၢ်န့ၣ် ကဲထီၣ်ဝဲဒၣ် လွတ်မြောက်နယ်မြေ မ့ၢ်နီၤ, အဝဲဒၣ်ကဲထီၣ်ဝဲဒၣ်တၢ်သဘျ့လၢပဝဲဒၣ်တၢ်ပၢဆှၢကရူၢ်ကရၢအဂီၢ်န့ၣ် မ့ၢ်ဝဲဒၣ်တၢ်မၤနီၣ်မၤဃါလၢတၢ်စံၣ်စိၤတဲစိၤအပူၤ တၢ်မၤနၢၤဒိၣ်ဒိၣ်မုၢ်တခါန့ၣ် ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ် ဖဲလါၡိဝ့ၢ်ပူၤန့ၣ် အတိုင်းမှူးလၢအဒိၣ်တဂၤန့ၣ် ဒ်သိးတၢ်ကစီၣ်ပာ်ဖျါပူၤတ့ၢ်န့ၣ် အဝဲသ့ၣ်သ့ၣ်န့ၣ် တိုင်းမှူးဒီးန့ၣ် အဝဲဟ့ၣ်လီၤဝဲဒၣ် ကွဲးလီၤဝဲဒၣ် အမိန့်စာဝံၤဘျီန့ၣ် ပာ်ထီၣ်ဝဲလၢကစၢ်န့ၣ် ဒိၣ်ထီၣ်ကဘီယူၤက့ၤလၢ နေပြည်တော် ဘျီဃီလီၤနီၤ. တၢ်အိၣ်တ့ၢ်က့ၤဝဲလၢ ဒုတိုင်းမှူး နီၤ, တိုင်းမှူးလၢခံဂၤတဂၤန့ၣ် ဒီးအဝဲန့ၣ် ပှၤတဂၤန့ၣ် ခီဖျိတၢ်တဂၤန့ၣ် အခိၣ်သၣ်ဃံမးအဃိနီၤ ကီမးနီၤ, ခိၣ်သၣ်ဃံမးအသိးန့ၣ် ပှၤထီၣ်သ့ဝဲတန့ၢ်ထီၣ်ထီၣ်က့ၤဘၣ်နီၤ. တဲဝဲဒၣ် တိုင်းမှူး တဂၤန့ၣ် အတၢ်ကိးအပှၤန့ၣ် အဂၤ 10 နီၤ, အနီၢ်ကစၢ်ဒၣ်ဝဲန့ၣ် ဖီၣ်ထီၣ်ဝဲဒၣ် MA3 မ့ၢ်နီၤ, ကျိလၢကျိဒုးတၢ်န့ၣ် ကျိစဲးသ့ၣ်တဖၣ်န့ၣ် တၢ်ဒုးဝဲလၢအကစၢ်လီၤနီၤ. မ့ၢ်ဝဲဒၣ်လၢ CDM အဝဲဒၣ်သုးခိၣ်စ့ယီၤ စံးဝဲဒၣ်အသိးန့ၣ် သ့ၣ်ညါဘၣ်န့ၣ်လီၤနီၤ. လါၡိဝ့ၢ်န့ၣ် စးထီၣ်လၢ လါယူၤလံ 2 သီနီၤ, ND နုာ်လီၤထီၣ်သ့ဝဲန့ၣ်မ့ၢ်နီၤ, တုၤလၢလါယူၤလံ 25 သီန့ၣ် ကတံာ်တာ်ဝဲ 23 သီတီၢ်ကိးပူၤန့ၣ် တၢ်ထီၣ်ရှဲလဲမၤပျီသ့န့ၢ်ဝဲခဲလၢာ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်ဘၣ်ဃးလၢ အသေးစိတ်အချက်အလက်ဃီန့ၣ်ဒီး တၢ်တသ့ၣ်ညါလီၤတံၢ်တၢ်ပူၤဒံးဘၣ်နီၤ. ဒုၣ်ဒါသုးမီၤစိရိၤန့ၣ် မ့ၢ်ပာ်လီၤစုကဝဲၤ ပှဲၤဂၤသံပှဲၤဂၤဖီၣ်န့ၣ် တၢ်လၢခံကပာ်ဖျါဝဲမ့ၢ်နီၤ. တၢ်ထီၣ်သ့ဝဲန့ၢ်ဝဲတနံၤညါလီၤမ့ၢ်နီၤ. တၢ်လၢမဟါန့ၣ် တဲဝဲလံ တၢ်နုာ်လီၤတုၤလၢဝ့ၢ်ပူၤလံနီၤ, တၢ်အိၣ်တီၢ် အဝဲဒၣ် သုးရ့ၣ်ဝဲလီၢ်ခိၣ်သ့ၣ်န့ၣ် သုးရ့ၣ်အိၣ်ဒီးလွံၢ်ရ့ၣ်မ့ၢ်နီၤ, တဲဒၣ် ရ့ၣ်လၢကတၢၢ်ကထီၣ်သ့ဝဲန့ၣ် ဘၣ်ဆၣ်နာ်က့န့ၣ် သုးရ့ၣ်လွံၢ်န့ၣ် ဒ်သိးတၢ်ကစီၣ်ပာ်ဖျါလၢမဟါန့ၣ် တဲဝဲလၢ ပှၤကလဲၤပှၤဃ့မၢပာ်လီၤတၢ်စုကဝဲၤမ့ၢ်နီၤ, တမ့ၢ်လၢပတထီၣ်ဒုးအီၤလၢၤဘၣ်. ဘၣ်ဒီးအဝဲန့ၣ် ကပာ်လီၤတၢ်စုကဝဲၤတီတီပှၤဒီး သုးရ့ၣ်လွံၢ်ရ့ၣ်န့ၣ် လၢပူၤတ့ၢ်ကွံာ်န့ၣ် သုးရ့ၣ်လွံၢ်ရ့ၣ်လံမ့ၢ်နီၤ, ပာ်လီၤတၢ်စုကဝဲၤန့ၣ် ပှၤ 300 ဘျဲၣ်နီၤ. ဒီးစးထီၣ်မးတၢ်ထီၣ်ဒုး အဝဲဒၣ် 1027 အဝဲဒၣ် ဖးထူမ့ၢ်နီၤ, အကူးခံန့ၣ် စးထီၣ် ပှၤသ့န့ၢ်ဝဲဒၣ်ဝ့ၢ်န့ၣ်သၢဖျၢၣ်နီၤ, ဒီးသုးတြိၤဝဲလီၢ်ခိၣ်သ့ၣ်န့ၢ်ဝဲတခါမ့ၢ်နီၤ. သုးတြိၤဝဲလီၢ်ခိၣ်သ့ၣ်တခါဒီးန့ၢ်လီၤဒီးလဲာ်လီၤနီၤ. ယိၤဒိၣ်ကလံၤစိးန့ၣ် သုးတြိၤဝဲလီၢ်ခိၣ်သ့ၣ်န့ၣ် အိၣ်ဝဲတခါလီၤမ့ၢ်နီၤ, အရှေ့မြောက်တိုင်းစစ်ဌာနချုပ် လၢအရှေ့တောင်တိုင်းစစ်ဌာနချုပ်ဒီး အိၣ်လၢမော်လမြိုင်ပာ် လၢမော်လမြိုင်တပၤမ့ၢ်နီၤ. မ့မ့ၢ်လၢ အလယ်ပိုင်းတိုင်းစစ်ဌာနချုပ် အရှေ့ပိုင်းတိုင်းစစ်ဌာနချုပ်အိၣ်ဒံးဧါ, အရှေ့ပိုင်းတိုင်းစစ်ဌာနချုပ်ဒီးတအိၣ်ဘၣ်နီၤ, ကအိၣ်ဖဲလၢဝဲဒၣ်ယိၤဒိၣ်ကလံၤစိးလၢ ယိၤဒိၣ်မုၢ်ထီၣ်ဘၣ်နီၤ. မ့မ့ၢ်လၢယိၤဒိၣ်ကလံၤစိး အဝဲဒၣ် မုၢ်ထီၣ်ယိၤဒိၣ်ကလံၤစိးဘၣ်ဒီး အိၣ်ဝဲတခါလၢၤမ့ၢ်နီၤ, ဖဲလါၡိနီၤ. မ့ၢ်လၢပူၤတ့ၢ်ပှၤသ့န့ၢ်ဝဲဒၣ်လၢ လီၢ်ကၣ်လၢန့ၣ်ပၤသ့ၣ်တဖၣ်န့ၣ် ကဲဝဲလၢ ဒစက လီၤနီၤ, လီၢ်ကဝီၤ သုးရ့ၣ်ဝဲလီၢ်ခိၣ်သ့ၣ်မ့ၢ်နီၤ, ဒစက ဒေသကွပ်ကဲရေးစစ်ဌာနချုပ်, မ့မ့ၢ်လၢတခါန့ၣ် အမတ ဟီန့ၣ်ဒီး အမြောက်တိုင်းစစ်ဌာနချုပ်နီၤ, အသုးတရူးဒိၣ်ကတၢၢ်လီၤမးနီၤ. မ့မ့ၢ် ပသ့န့ၢ်ဝဲဒၣ် ဝ့ၢ်သၢဖျၢၣ်မးနီၤ, ဝ့ၢ်သၢဖျၢၣ်န့ၣ် တဲအသုးတရူးဝဲလၢခိၣ်သ့ၣ်တခါ, ဒီးသုးရူးတခါလီၤဒီး သုးရ့ၣ်သုးဒ့ ဒီဒူၣ်ဒီထၢနီၤ. အသုးကျိၤန့ၣ် တဲဝဲဒၣ် အသုးရ့ၣ်န့ၣ် ဖဲလါၡိန့ၣ် ကအိၣ်ဝဲရ့ၣ် 10 ဘျဲၣ် 20 လံန့ၣ်ဧါ, ရ့ၣ် 10 ဘၣ်ဝဲရ့ၣ် 10 နီၤ, ဒီးပသ့န့ၢ်ဝဲဒၣ်တၢ်ရ့ၣ်ဒ့ကျါန့ၣ်, ဒီးပသ့န့ၢ်ဝဲလၢခိၣ်သ့ၣ်လီၤန့ၣ်ကျါ သ့လၢကၠီမး, ဘၣ်ဆၣ်န့ၣ် တၢ်ကစီၣ်နီၤ post နီၤ အိၣ်တခါန့ၣ် တဲဝဲလၢခဲအံၤန့ၣ် သုးနာ်က့န့ၣ် အတပာ်လီၤစုကဝဲၤချၢဘၣ်နီၤ, အတၢ်ဃ့ၢ်ထီၣ်ဝဲနီၤ, ဃ့ၢ်ထီၣ်ကွံာ်အဃိန့ၣ် အဝဲသ့ၣ်န့ၣ်ခဲအံၤန့ၣ် လူၤရှဲလဲမၤပျီဘၣ်ဖၢမုၢ်လီၤနီၤ. ပှၤဒုးတၢ်ဖဲန့ၣ် အပၣ်ဃုာ်ဝဲဒၣ်ဒီး BPLA နီၤ, BPLA Burma People Liberation Army လၢ အအိၣ်ဆီလီၤသးဖဲဝဲဒၣ်သုးက့ယဲၢ်ဝဲန့ၣ်အိၣ်မးနီၤ, သုးတဖုန့ၣ် BPLA အပူၤတ့ၢ်ကွံာ်န့ၣ် ပှၤထီၣ်သ့ဝဲဒၣ်ကၠီညါစခါမး အဝဲသ့ၣ်ပၣ်ဃုာ်နီၤ, သုးတဖုန့ၣ် အဝဲဒၣ် ပၣ်ဃုာ်ယဲၢ်န့ၣ် ပှၤလဲၤထီၣ်သ့ဝဲဒၣ်ဝဲလၢၡိဝံၤခါန့ၣ် post လီၤဘၣ်အဂီၢ်န့ၣ် ဒီးမ့မ့ၢ်လၢ အဝဲဒၣ် TNLA ခီန့ၣ် လါစးလါ July သီ 10 န့ၣ် သ့န့ၢ်ဝဲဒၣ်နီၣ်ဆိဝ့ၢ်နီၤ, ဒီး PDF ခီန့ၣ် သ့န့ၢ်ဝဲဒၣ် ဖဲလါ July 10 သီ သ့န့ၢ်ဝဲဒၣ်စ့ၢ်ကူအဝ့ၢ်နီၤ, ထဲဖဲမဟါတနံၤလါ July 24 သီန့ၣ် သ့န့ၢ်ဝဲဒၣ် မါတလ့ကီၢ်ဒိၣ်ကအိၣ်န့ၣ် မိကိၤဝ့ၢ်မးနီၤ, ဖဲမဟါန့ၣ် သ့ဝဲမိကိၤဝ့ၢ်န့ၣ် မိကိၤဝ့ၢ်ဖိသ့ၣ်တဖၣ် တူၢ်လိာ်ခီၣ်ဆၢဝဲဒၣ် TNLA သုးမုၢ်ဒိၣ်န့ၣ် PDF ဖိသ့ၣ်တဖၣ်န့ၣ် မူမနီၤနီၤနီၤ, ကၠိၤစိဝဲဒၣ်ဂဲၤလံဘၣ်ဘှဲပှၢ်ဒီးဒၢပှၢ်ဒီးမိၢ်, မၤဘၣ်ဒီးနမ့ၢ်မၤန့ၣ်တၢ်သးခုနီၤ, ကဘီယူၤမ့ၢ်တၢၤလီၤဒီးမ့ၣ်ပိၢ်ဘျီဒီး ဘၣ်အိၣ်ဒီးတၢ်သးအုးဒီးနီၤ, ကဘီယူၤမ့ၣ်ပိၢ်န့ၣ် ပှၤတၢၤလီၤလံ, ပှၤ 500 မ့ၣ်ပိၢ်န့ၣ်မး ဖဲမိကိၤန့ၣ် တၢၤလီၤဝဲတၢ်ဖျၢၣ်ခံဖျၢၣ်အံၤနီၤ, တၢၤလီၤဝဲလၢကါဝ့ပူၤဒၣ်, လၢပှၤဟံၣ်ပှၤဃီအိၣ်တတၢၤဒံးဘၣ်, မ့မ့ၢ် online ခီန့ၣ်မ့ၢ် အကမၤဒ်လဲၣ် အီၣ်တသ့ဘၣ်ကဃးတမဲာ်ခဲလၢာ်ဧါ, တဃးက့ဘၣ်နီၤ, ခးဒုးခးဝဲက့ၤနီၤ, ခးဝဲလၢ လီၤနၢ်က့ၤ, နာ်က့မ့ၢ် online န့ၣ် ဒ်သိးပတဲန့ၣ် မ့ၢ် online န့ၣ် အဂ့ၢ်န့ၣ် ပတသ့ၣ်ညါခဲလၢာ်ဘၣ်နီၤ. ဒီးပှၤသ့န့ၢ်ဝဲဒၣ်လါၡိဝဲဒၣ်အစစ်ဌာနချုပ်နီၤ, တရူးတဝဲလၢခိၣ်သ့ၣ်တၢ်ဝဲအံၤန့ၣ် မ့ၢ်လၢ တၢ်မၤန့ၣ်ဒိၣ်ဒိၣ်မုၢ်မုၢ်တခါလီၤမးနီၤ, တၢ်မၤတၢ်န့ၢ်ဝဲတၢ်စုကဝဲၤန့ၣ်ဒီးတပာ်လီၤနီတမံၤ, တၢ်ကစီၣ်ကိၢ်ကလၢာ်လၢခဲလၢာ်နီၤ, ပှၤသ့ဝဲန့ၢ်လံနီၤ. ဒီးမ့မ့ၢ်လၢ TNLA သ့ဝဲလၢမိကိၤတပၤန့ၣ် ပှၤသ့န့ၢ်တၢ်စုကဝဲၤ ပှၤသ့န့ၢ်ဒီးဝဲဒၣ်န့ၣ် post လီၤဝဲန့ၣ် ဒိၣ်ဒိၣ်ထၢညါနီၤ, ကျိဖးဒိၣ်ဒီးအိၣ်က့ၤနၤ drone, အတၢ်လုၢ်ဒိၣ်ပှ့ၤဒိၣ်န့ၣ် တဲလၢ drone နီၤ, drone န့ၣ် ဃုဘ့ၣ်ညါနီၤ သ့န့ၢ်ဝဲ, drone န့ၣ်မ့ၢ်ဝဲဒၣ်လၢ drone ထီၣ်လၢယ drone သ့ၣ်တဖၣ်မးနီၤ, တဘ့ၣ်န့ၣ် အပှ့ၤလီၤလၢ dollar န့ၣ် တကလီၢ်ညါနီၤ, အန့ၣ်ဖဲလၢနီၣ်ဆိလၢန့ၣ်တပၤန့ၣ် ပှၤသ့န့ၢ်ဝဲဒၣ်န့ၣ် မ့ၢ်ဘၣ်တဲလၢမ့ၢ်အီၤလဲၣ်အဂ့ၢ်န့ၣ် တဲဒၣ်ယတဲပၠးဘၣ် မုၢ်ဂီၤတကဲးလံနီၤ, တၢ်ကစီၣ်န့ၣ် ဟးထီၣ်သိးပတဲမးနီၤ, ခဲအံၤန့ၣ် မ့ၢ်အီၤလဲၣ်န့ၣ် ထိန်းသိမ်း ဒ်သိးထိန်းသိမ်းဘၣ်ဝဲနီၤ, သန်းရွှေနီၤ, ခညူ အဝဲဒၣ် မီအ့ တဘျီန့ၣ် ရွှေမန်းနီၤ, တဘျီန့ၣ် တဘျုးဂၤညါ ပှၤသုးခိၣ်ဒိၣ်လၢအမံၤအိၣ်ဃိးဂၤနီၤ, ပှၤ sorry ပှၤဃုဂၤ, ပှၤဃုဂၤန့ၣ် ဒီးဃုဖျၢၣ်န့ၣ်ခဲအံၤန့ၣ် ဒ်သိးဆဲးပဲာ်ဝဲနီၤ, အကစၢ်န့ၣ် တပျဲဟးထီၣ်တၢ်ချၢက့နီတကဲဘၣ်, ပှၤမ့ၢ်လဲၤနုာ်အဲၣ်ဒိးထံၣ်လိာ်သးန့ၣ် မ့ၢ်အဆွေအမျိုးဂၤမူတကိးမ့ၢ်လဲၤန့ၣ်လဲၤန့ၣ် မ့ၢ်လဲၤဘၣ်ဆၣ်သနာ်က့န့ၣ် ကဘၣ်ကွဲးနီၣ်လီၤမံၤ ကွဲးနီၣ်လီၤသးလီၤန့ၣ် ပှၤမ့ၢ်ဟးက့ၤလီၤန့ၣ် လဲၤထံၣ်လိာ်သးတံၢ်တၢ်ပှဲၤနၣ်ရံၣ်န့ၣ် မၤနီၣ်မၤဃါန့ၣ် ကဘၣ်ဆှၢတၢ်ကစီၣ်လၢ စစ်ရုံးချုပ် လၢ နေပြည်တော် တဘျီဃီလီၤနီၤ, ခီဖျိပှၤဃုဂၤန့ၣ် ဒ်သိးလၢပှၤဖီၣ်က့ၤလီၤနီၤ, ပှၤဖီၣ်ပတီၢ်ဒ်သိးလၢ အောင်ဆန်းစုကြည် န့ၣ်မးနီၤ, နာ်က့ပထီၣ် ဖုနီၣ် အောင်ဆန်းစုကြည် န့ၣ် ဒ်သိးပှၤဖီၣ် အောင်ဆန်းစုကြည် လၢညါပှၤပာ်လၢဒၢးပူၤန့ၣ်မးနီၤ, အတၢ်ကစီၣ်န့ၣ် ဟးထီၣ်ကဲန့ၣ်လံနီၤ, ကန့ၣ်အသိးန့ၣ် ဘၣ်ဆိကမိၣ်န့ၣ် မင်းအောင်လှိုင် ခီန့ၣ် တၢ်လၢ မင်းအောင်လှိုင် ဒ်သိးပသ့ၣ်ညါန့ၣ် တၢ် မင်းအောင်လှိုင် န့ၣ် တမ့ၢ်ဝဲဒၣ်ပယီၤအမျးကယၤပှဲၤပှဲၤနီၤ, ပှၤန့ၣ်ကဲဝဲဒၣ်ကလုာ်ဒူၣ်ဒ်သိးပတဲသ့စ့ၢ်မးနီၤ, အကဲဝဲဒၣ်ပယီၤကလုာ်ဒူၣ်တကလုာ်မး တမ့ၢ်လၢအဝဲကဲဝဲဒၣ်လၢတလၢာ်က့ဘၣ်, တၢ်လၢ ဒဝဲကလုာ်န့ၣ် ကဲဝဲဒၣ် တိုင်းရင်းသား တကလုာ်က့နီၤ, မြန်မာတိုင်းရင်းသား ဘၣ်တကဲန့ၣ်မး, မ့မ့ၢ်လၢပယီၤဒီးပယီၤမးနီၤ အဝဲန့ၣ်ကဲဝဲလၢဒဝဲကလုာ်, တၢ်လၢဒဝဲန့ၣ် ဒဝဲနီၤ အကလုာ်န့ၣ် အကတိၤတၢ်လီၤဆီဆီ, အတၢ်ပာ်ဒီးပှိၢ်ကဲကဲ အပာ်ဒီးပယီၤကဲ sorry အပာ်ဒီးတလၢာ်တၢ်ကတိၤကဲကဲ ပယီၤတၢ်ကတိၤကဲကဲ အတဲဒၣ်ပနၢ်ဟူဘၣ်မးနီၤ, တၢ်လၢဒဝဲန့ၣ် ဒဝဲစလီၤသ့ၣ်န့ၣ် အဝဲဒၣ်ကဲဝဲကလုာ်ဒူၣ်တကလုာ်ယမးနီၤ ပယီၤကလုာ်ဒူၣ်န့ၣ် ဒီး မင်းအောင်လှိုင် အမါန့ၣ် မ့ၢ်ဝဲဒၣ်ကလုာ်ဒူၣ်ယနီၤ အကဲဝဲဒၣ်ရခၢၣ်မုၣ် အဝဲဒၣ် အမံၤလဲၣ်, အ မင်းအောင်လှိုင် အမါန့ၣ် မ့ၢ်ဒၣ်ရခၢၣ်မုၣ်ကန့ၣ်အဃိန့ၣ် ခဲအံၤန့ၣ် ရခၢၣ်ကီၢ်စဲၣ်န့ၣ် အ့ၣ်သ့ၣ်တဖၣ်န့ၣ် ထီၣ်သ့ဝဲဘၣ်ဆၣ်နာ်က့ ဒ်သိးတၢ်ကစီၣ်ပာ်ဖျါနီၤ, ဖဲငပလံၤသံတွဲ ပှၤသ့န့ၢ်ဝဲဒၣ်န့ၣ် ကဘီယူၤန့ၣ် ဟဲတၢၤလီၤတၢ်န့ၣ် တီလီၤနာ်က့န့ၣ် တဘၣ်ဝဲဒၣ်တၢ်ဒိၣ်ဒိၣ်မုၢ်မးနီၤ, ဘၣ်လဲၤဒၣ် hotel သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ မင်းအောင်လှိုင် အမါတၢ်လဲၤလဲၤနီၤ, မင်းအောင်လှိုင် အမါတၢ် မင်းအောင်လှိုင် အဖိတၢ် ကမ့ၢ်န့ၣ် ဒီးသန်းရွှေအတၢ် ဒီးခင်ညွန့်အတၢ်န့ၣ် သု ပှၤခိၣ်နၢ်ဒိၣ်ထီၣ်အတၢ်လဲၤလဲၤမးနီၤ, ပၣ်ဃုာ်ဒီးပှၤသထ့သယၢၤမး လၢအဝဲဒၣ် ပှၤကျိၣ်စ့သ့ၣ်တဖၣ်န့ၣ် အဝဲသ့ၣ်တၢ်လဲၤလဲၤကန့ၣ်အဃိန့ၣ် ဘၣ်ဒီး မင်းအောင်လှိုင် တဟ့ၣ်တၢ်ကလုၢ်လၢပှၤလဲၤတၢၤလီၤမ့ၣ်ပိၢ်ဘၣ်နီၤ, မ့ၢ်တၢၤလီၤမ့ၣ်ပိၢ်ဖဲ hotel လၢလီၤကလဲၤလဲၤနီၤ, တတၢၤဝဲဘၣ်, အတၢ်ကူၣ်န့ၣ် ကလၢခံကအိၣ်မံၤမံၤဒ်နီၤ, ကီၢ်ပယီၤတဘ့ၣ်မ့ၢ်လီၤပှီၤန့ၣ် အဝဲဒၣ် န မင်းအောင်လှိုင် န့ၣ် က့ၤစံၣ်အိၣ်လၢရခၢၣ်ကီၢ်စဲၣ်သ့နီၤ, အဝဲက့ၤမၤဃူတၢ်ဃူတၢ်ဖိးဒီးအဝဲဒၣ် ရခၢၣ်ဒီးနီၤ, ဘၣ်န့ၣ်လဲၣ် အဝဲ အဲၣ်ဒိးမၤလီၤပှီၤကီၢ်ပယီၤန့ၣ် အတၢ်ကူၣ်အီၤတယၤတဘၣ်ဘၣ်နီၤ, ကွၢ်တၢ်ကစီၣ်လၢဟးထီၣ်ယဲန့ၣ် ယဲယကနၣ်န့ၣ် ယစ့ၣ်မုာ်သးတစဲးတစဲးလံနီၤ. တၢ်လၢခီၣ်ထံးပသ့ၣ်ညါ မတၤလၢမ့ၢ်အီၤလဲၣ်န့ၣ် တမ့ၢ်ဝဲဒၣ်ပယီၤကမျၢၢ်ကယၤပှဲၤပှဲၤဘၣ်ပှဲၤန့ၣ် အမ့ၢ်ဝဲဒၣ်လၢ ကလုာ်ဒူၣ်အဃိန့ၣ်မ့ၢ်အသးကလီၤဝဲလၢကလုာ်ဒူၣ်စဲးန့ၣ်မ့ၢ်ယၤ အဝဲမုၢ်ဂၤလၢကွၢ်န့ၣ်ဂၤ ယဲကွဲးပနၢ်ပၢၢ်တလၢအီၤနီၤ. အန့ၣ်ယတၢ်ဆိကမိၣ်လီၤယတဲလီၤနီၤ အဝဲဒၣ်တမ့ၢ်လၢတၢ်နီတမံၤဘၣ်နီၤ ယဆိကမိၣ်လီၤန့ၣ် ယကွၢ်လၢဖီၣ်ကဒါက့ၤဝဲဒၣ်နတဲ သန်းရွှေစ့ၣ် ခ့ညူၣ်စ့ၣ်နီၤ တၢ်လၢ အဝဲသ့ၣ်န့ၣ်အဖီၣ်လိာ်သးနီၤ လၢညါဝဲဒၣ်သန်းရွှေန့ၣ် အဖီၣ်မ့ၢ်ခ့ညူၣ်န့ၣ်နီၤ. အဝဲဟံးတၢ်ကမၣ်ခဲအံၤန့ၣ် တၢ်ကမၣ်န့ၣ် တၢ်ကမၣ်ဃီန့ၣ် တပာ်တၢ်နီတမံၤ ခီပညီဖီၣ်ဒံးတမ့ၢ်ဘၣ်နီၤ. ခီပညီ ပာ်အိၣ်ဝဲလၢဝဲဒၣ်ခဲသ့ အစဲးကၠိမ့ၢ်နီၤ အိၣ်လၢဒၢးပူၤန့ၣ် တပျဲဟးလၢၤမ့ၢ်စ့ၢ် အသးတမံတၢ်ဘၣ် အဝဲဒၣ်မ့ၢ်အီၤလၢန့ၣ် သးတမံလၢ တရူးဒီးတၢ်တကိးဘၣ်နီၤ ကိးလၢစိဝ့ဘျီ ကိးဒီးလၢဟုသ့စ့ၣ်ညါမ့ၢ်န့ၣ် အဝဲအသးတမံတၢ်န့ၣ် အဝဲမၤထီၣ်ဝဲတၢ်ကွဲးတကွဲးန့ၣ် အခူအဝ့ၢ်လီၤနာ်က့န့ၣ် လီၤတံၢ်တၢ်တဘၣ်ဃးဘၣ်ခါန့ၣ် အတၢ်မၤအိၣ်တၢ်မၤ ထီၣ်တၢ်အိၣ်ဖှိၣ်တဲတၢ်ကျိၤ လဲၤဘူၣ်လဲၤဘါနံၤတၢ်ကျိၤလီၤနီၤ. ကန့ၣ်အဃိန့ၣ် ကွၢ်လါၡိဝ့ၢ်လီၤနာ်က့န့ၣ် လီၤတံၢ်တၢ်တဘၣ်ဃးဘၣ်နီၤ. ကန့ၣ်အသိးလၢလါၡိန့ၣ် အဝ့ၢ်လီၤန့ၣ် တမ့ၢ်တဆိကမိၣ်သး တၢ်ကစီၣ်တဲဖဲလါမးလံမ့ၢ်နီၤ. ပှၤသ့ၣ်တဖၣ်ကဘၣ်ပာ်လီၤတၢ်စုကဝဲၤလၢဘၣ် မ့ၢ်တပာ်ဘၣ်ဒီး အိၣ်ကသံကန့ၣ်အဃိန့ၣ် ပှၤသံဒ်သံတမုၢ်နီၤလၢၤဘၣ် ပှၤသ့ၣ်ညါလၢမၤတၢ်လၢမ့ၢ်အီၤလဲၣ် ကမၤလဲၤလဲၤလၢဘၣ်နမၤမ့ၢ်ဒီး ကပာ်လီၤတၢ်စုကဝဲၤဆိကမိၣ်နီၤ. တၢ်ကစီၣ်န့ၣ် တဲလၢမဟါမးလၢန့ၣ် တဲဝဲဒၣ်ကပာ်လီၤတၢ်စုကဝဲၤလီၤန့ၣ် ခိးကွၢ်တအါသီဘၣ်. အါသီသဲးတနံၤညါဒီး တၢ်တဲပှၤတဲမ့ၢ်မၤမုၢ်လီၤတဂီၤညါဒီး ပှၤထီၣ်သ့န့ၣ်လံမ့ၢ်နီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်တခါနီၤ လါၡိဝ့ၢ်န့ၣ် ပှၤထီၣ်သ့န့ၢ်ဝဲဒၣ်ဘၣ်ဃးလၢ တိုင်းစစ်ဌာနချုပ်န့ၣ် အဆိကတၢၢ်လီၤမ့ၢ်နီၤ. တိုင်းစစ်ဌာနချုပ်န့ၣ် အိၣ် 14 ခါညါမ့ၢ်နီၤတဲဝဲ အဝဲဒၣ်စစ်ဌာနချုပ်အိၣ် 14 ခါ, အရှေ့အနောက်မြောက်တောင် အရှေ့မြောက်တောင် ကအိၣ်ဝဲဒၣ် ခါ 10 ဂီၤနီၤ. ဒ်သိးသ့ၣ်ညါန့ၣ် တိုင်းစစ်ဌာနချုပ်န့ၣ် မ့ၢ်လၢကညီကီၢ်စဲၣ်လၢတပၤဒီး အိၣ်ဝဲဒၣ် အရှေ့တောင်တိုင်းစစ်ဌာနချုပ်နီၤ တခါဒီး လၢမုၢ်ထီၣ်န့ၣ် အရှေ့ပိုင်းတိုင်းစစ်ဌာနချုပ်န့ၣ် အရှေ့ပိုင်းတိုင်းစစ်ဌာနချုပ်န့ၣ် အိၣ်လၢန့ၣ် တိုင်း ရွှေတြိဂံတိုင်းစစ်ဌာနချုပ်န့ၣ် အရှေ့ပိုင်းတိုင်းစစ်ဌာနချုပ် အိၣ်တခါနီၤ, မ့ၢ်အဝဲလၢ ရွှေတြိဂံန့ၣ်မ့ၢ်နီၤ. စစ်ဌာနချုပ်အိၣ် 14 ခါဒီး ယသ့ၣ်ညါနီၤ. လၢရခၢၣ်ကီၢ်စဲၣ်န့ၣ် အနောက်ပိုင်းတိုင်းစစ်ဌာနချုပ်နီၤ, အနောက်မြောက်တိုင်းစစ်ဌာန အနောက်ပိုင်းတိုင်းစစ်ဌာနချုပ်, အရှေ့မြောက်တိုင်းစစ်ဌာနချုပ်, အရှေ့တောင်တိုင်းစစ်ဌာနချုပ်, အလယ်ပိုင်းတိုင်းစစ်ဌာနချုပ်နီၤ, အလယ်ပိုင်းတိုင်းစစ်ဌာနချုပ်ဒီး အိၣ်မန္တလေးန့ၣ်နီၤ. စစ်ဌာနချုပ်ဒီး ပှၤသ့မ့ၢ်န့ၣ် ပှၤသ့မ့ၢ်န့ၣ်လၢသၢခါလီၤန့ၣ် အဂၤသ့ၣ်တဖၣ်န့ၣ် အတၢ်လီၤစၢ်ရီလဲၣ်, အတၢ်ဂံၢ်ဒိၣ်န့ၣ် ကဂံၢ်ကဒိၣ်ဖဲ မန္တလေးနီၤ, တၢ်အိၣ်လီၢ်ခၢၣ်သးတီတီ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆူလီၢ်ကီ မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.